ယဘၣ်က့ၤပျးဖုယီၢ်လီၤ. ဝဲဖုယီၢ် လၢပှၤအံၤ နမါဖိသၣ်လဲလဲမး. ဝဲဖုယီၢ်လၢဝဲသ့ၣ်နီၣ် သုကဲ မၤဖးဒိၣ်လဲၣ်. ဖုယီၢ် သုကွၢ်ဖုယီၢ် FC ဂီၤ ဖုယီၢ်ခွ့ဂီၤ ဖုယီၢ် လၢနသိၣ် ဖုယီၢ်နသိၣ် နသိၣ်. ဖုယီၢ်အိၣ်ဒီးယၤ ဒီးယတီၢ်ဒီးဖုယီၢ် YouTube သုသ့ၣ်ညါယၤ အိၣ်သဝီစၣ်ခလပူၤလံ. နလဲၤဘၣ် လဲၤလၢယဟံၣ်လဲၤအီၣ်မ့ၤတဘျီနီၤ ဒီးအီၣ်မ့ၤ တနံၤသၣ် ဆီကံဒုၣ်ကၠီၣ် တယီဘ့ၣ် အခဲအံၤတနံၤသၣ် လၢအိၣ်တတီၤအီၣ်လၢဘၢၣ်ဘီ အခဲအံၤဘၣ်အီၣ်ဒံၣ်ကးအူ ဖုကလဲၤလၢ လၢဖုယီၢ်နမါဖိသၣ်လဲလဲတဝဲ မဲာ်ဆှးဝဲဖုယီၢ်ဧၢ နမါဖိသၣ်လဲလဲ ဖုယီၢ် FC လဲလဲမးတၢ်ပၢ်အံၤ FC FC ဝဲယကမ့ၢ်စဲးန့ၢ်နၤနီၤ ဖုယီၢ်နီၤ နကလဲၤဖဲလဲၣ်မုၢ်ဂၤ နကလဲၤဖဲလဲၣ် နကလဲၤဖဲလဲၣ် ဝဲတကးပ့မဲာ် ဝဲ တကးပ့မဲာ်လီၤ အအံၤပကမ့ၢ်စဲးန့ၢ်ဖုယီၢ် အမါဖးဒိၣ် အမါခံဂၤတဂၤ သၢဂၤတဂၤလွံၢ်ဂၤ အမါသဒါ ဖုယီၢ်ဧၢ နမါသဒါလဲလဲလဲ ဒီးအဲၣ်ဂ့ၤသးဂ့ၤ လၢတၢ်ဂၤလဲၤစံၣ်ဖျိးခွါ လၢန့ၣ်ဖုယီၢ်အသိၣ်သတးပၢ်န့ၣ် ရဲၣ်လီၤသးမး သုရဲၣ်လီၤသးမးလၢ ယကွၢ်တၢ်ပှ့ၤသးဘၣ် ဘၣ်သးအီၣ်မ့ၤ နဝါခံဂၤ နမၤစုနခံဘိမး ဝဲဖုယီၢ်န FC ပၢ်အံၤ ယဲၢ်ဂၤ ဖိယဲၢ်ဂၤ ဖုယီၢ်န့ၣ် အမါအိၣ် 12 ဂၤညါ အဖိတဂၤလီၤမး အမါအိၣ်တဂၤလီၤ အဖိ 12 ဂၤ ပှၤမ့ၢ်ဆဲးယီၢ် တဲဝဲဒၣ်သးမါအိၣ် 12 ဂၤ သးဖိတဂၤလီၤ ပှၤမ့ၢ်ဆဲးယီၢ်ချ့ထီၣ်ဒီးတၢ်န့ၣ် အခံချ့ထီၣ်မး ဝဲကဲဝဲရဲၣ်လီၤသးလံ ဝဲတဂၤလီၤ မ့ၢ်ဘၣ် ယဟဲဆှၢတၢ်ဘူၣ်တၢ်ဆါ ယၤ ပှၤဟဲဆှၢဝဲ ဖုယီၢ်မါစံၣ်လံ ဖုယီၢ်မါစံၣ်လံ ဝဲ ဝဲ ဖုယီၢ်မါစံၣ်လံ ဝဲ ဖုယီၢ် ဖုယီၢ်မါစံၣ်အီၣ်မ့ၤလံ ဝဲမုၢ်ဂၤ နဲလဲၤစံၣ်အီၣ်မ့ၤယၤပၢ်ဒဲး ဟဲတံၤဒဲး ပှၤဂဲၤဆၢထၢၣ် သုမဲာ်ဆှးဝဲ သုမဲာ်ဆှး ဘၣ်ဃးလၢဖုယီၢ်ဒီး ယမဲာ်ဆှး ဖုယီၢ်န့ၣ် ယသိၣ် ဆူဝဲ မ့မ့ၢ် အဝဲမ့ၢ်ဘၣ် ကၠီၤချ့နါမးတမဲာ်ဆှးဒီး အဲၣ်ဖီ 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 ယလဲၤကိးလီၤ စ့ဖီ စ့ဖီ ဟဲ သရၣ်ဒိၣ်စ့ဖီဒီးဖဲလဲၣ်ဃီလဲၣ် သရၣ်ဒိၣ်ဖုယီၢ်မး အပန့ၢ်တပှဲၤဒံးဘၣ် ဟါ တၢ ခံ သၢ တၢ ခံ သၢ တၢ သုနံၤထီၣ်မ့ၢ်တသ့ဘၣ်န့ၣ် သုကိးတၢ ခံ သၢ ညၣ်အုၣ်ထံန့ၣ် ဖျါထီၣ် တၢ ခံ တၢ ခံ သၢ ညၣ်အုၣ်ထံ ဝဲနပ့ၤလၢနီၢ်ပူၤ ကဲတဲဒ်ညၣ်အုၣ်ထံ တၢ ခံ သၢ ညၣ်အုၣ်ထံန့ၣ်ဖျါ နတိၢ်ထံဒီး နကိးထီၣ်ညၣ်အုၣ်ထံလၢနမဲာ်ဖျါလီၤ ကၢ်သိးပှၤနံၤလီၤဒံး တၢ ခံ သၢ ညၣ်အုၣ် န့ၣ်ဖျါန့ၣ် အဝဲအံၤလၢဒဲကဝီၤသီပၢ်သူၣ်ဘီၣ်သးစၢ် ဖိသၣ်သ့ၣ်တဖၣ်ဒုးတလၢလံနီၤ လဲၤလဲၤ လၢလီၢ်ခံန့ၣ်မးအိၣ်ဒံး ဆဲးဝဲဒိခူသူၣ်လၢကါဝံၤဒၣ် ဒိခိရံယါတအဲၣ်ဒၣ် ဒၣ်ဝဲန့ၣ်ဒုး လဲၤဘၣ်ကၤလံၤလါ ပှၤလၢလဲၤဘၣ်ကၤလံၤ အံၤ ခိၣ်သၣ်ကဆူၣ်ထီၣ်ထီၣ်ဆၢထၢၣ်တၢ်န့ၣ် အဝဲလဲၤဘၣ်ကၤလံၤလါဒီးမုၢ်အထူ ကနီၤအိၣ်ခိးပှၤနီၤလီၤတၢ်နီၤ ထံၣ်ညါဒုးဒုးဖးန့ၢ်နီၤ လၢန့ၣ်တၢ်ခံဂၤသၢဂၤန့ၣ် တဲနံၤဒၣ် တဲဝဲဖုယီၢ် FC တဲဝဲသးကဲဖုယီၢ် FC လီၤ တဲဝဲဒၣ်ဖုယီၢ်န့ၣ်သး ဖုယီၢ်မါဖိသၣ်မး သးကဲဖုယီၢ်မါဖိသၣ်တဲဝဲဒၣ်, ဖဲန့ၣ်ခံဂၤသၢဂၤန့ၣ်, ယဟဲက့ၤဒိခူသူၣ်န့ၢ်ဂီၤလၢကါပူၤဂီၤ, ဖဲန့ၣ်, မ့ၢ်သရၣ်အဲၣ်ကီၢ်ဖျိးလံ, ကၠိသရၣ်သရၣ်မုၣ်ဖျိးလံ.